တဂ့ၤ, တၢ်ဘျုးယွၤဆိၣ်ဂ့ၤန့ၣ်, အၤမ့ၣ်, ယအဲၣ်ဒိးအုၣ်သးတစဲး, တယဲၢ်မံးနံးလီၤ, ယအဲၣ်ဒိးအုၣ်သးန့ၣ် ဘၣ်ဆၣ်လၢ ကစၢ်ယွၤမၤလံအဂီၢ် ကဲလဲၣ်န့ၣ်, ယအဲၣ်ဒိးအုၣ်သးဝံၤဒီး ခါဆူညါလၢခံကထိ ဖးယံာ်ဆံၣ်န့ၣ်နီၣ်န့ၣ် 4 နံၣ် 5 နံၣ်လံမး သနာ်က့ ယသရၣ်ဒ်ကၠီလၢန့ၣ်သရၣ်ခဲလၢာ်မး, လၢပလဲၤဃုဘါထုကဖၣ်လၢ ယသုးကီၢ်မံၤလၢ ကၠီလီၤအဲၣ်မး လၢညါခါန့ၣ် ခါဒီးဝဲမူဒီးဂ့ၤထီၣ်ကဒါက့ၤဒီး ကဲထီၣ်ပှၤကညီလၢပှဲၤ လၢပဂီၢ်မး, လၢညါခါဒီးပပာ်လၢအသံလီၤမး လၢယသုးကီၢ်န့ၣ် သရၣ်ပာ်လၢအသံလၢပဂီၢ်မ့ၢ်ဂ့ၤ, တၢ်ကၠီသရၣ်ဒိၣ်န့ၣ် ကၠီခဲလၢာ်န့ၣ် ပလဲၤဘၣ်န့ၣ် သရၣ်ဒီးကၠီန့ၣ်န့ၣ်လၢ သရၣ်ပလဲၤဃုဘါထုကဖၣ်သၢဂၤ, ပလဲၤပှၤပိာ်မုၣ်တကွၢ်မုၣ်မး ပလဲၤလၢနီၢ်တဆံဘါခံဒီး လီၤအဲၣ်ဒိးပပာ်လၢအသံလီၤမး ခါဒီးဝဲမူဒီး ဖဲမဟါတဟါယက့ၤလၢယကီၢ်ဒီး ဟဲက့ၤဆၢယၤ တုၤလၢယဟံၣ်ဒီး ကၠီထံၣ်ဘၣ် သရၣ်ထံၣ်ဘၣ်နီတဂၤဒီး ယမုၢ်လၢ်ဒ် ယသရၣ်ဒီးလၢကၠီတနံၤလၢကထံၣ်ဘၣ်ဝဲ ယတကီၢ်ကၠီလီၤအဲၣ်ဒိးမး, တၢ်ဝဲဒီး တုၤလၢဖဲန့ၣ်ဒီး လၢညါခါန့ၣ် ယန့ၣ်မူကလံၤပြဲပြဲကွၢ်လီၤ တမံၤတမံၤမူကလံၤပၢလီၤမး တၢ်ယသ့ၣ်ညါကစၢ်ယွၤဒီး မူကလံၤပၢယၤအါတလီၤပူၤ, တုၤလၢယနီၣ်ထီၣ်ကဒါ တုၤလၢယထံၣ်ဘၣ်ယတကီၢ်ကၠီလီၤအဲၣ်န့ၣ် မူလီၤဒီး ယတၢ်အိၣ်မူန့ၣ် ကစၢ်ယွၤမၤလံအဂီၢ်ဒီး ယထုးထီၣ် ယဃၣ်လီၤသး ယက့ၤဃၣ်လီၤသး, ခဲအံၤဒီး တုၤလၢယတၢ်အဲၣ်တီ ယပာ်တၢ်အဲၣ်တီလၢယကီၢ်, ယက့ၤဖျီသးဖဲမဟါ, တုၤလၢအဝဲန့ၣ်အိၣ်လၢယကီၢ်တၢ်အိၣ်ဖှိၣ်ဘၣ်, ယတဲယဃ့ဘါထုကဖၣ်လၢကစၢ်အဂီၢ် ပယကၠီ ဃ့ဘါထုကဖၣ်လၢအဝဲအဂီၢ် လၢယမၤအဂီၢ်န့ၣ်, အဝဲန့ၣ်တၢ်အိၣ်ဒီးအိၣ်ယကီၢ်ဒီး ယတဲနၤကစၢ်ယွၤ ကစၢ်ကမၤလၢနဂီၢ် ပှၤန့ၣ်ပှၤအိၣ်ဒီး passport အဝဲန့ၣ် passport တအိၣ်ဘၣ်, အိၣ်ယကီၢ်ဟါ ပလံၤဖီၣ်အီၤဘၣ်, ယတဲနၤကစၢ်ယွၤ ကစၢ်နီၣ်ဂံၢ်တၢ်လၢယဝဲယနာ်ကစၢ်ယွၤလီၤ, ခါဆူညါတနာ်ကစၢ်ယွၤ တၢ်ကရၢကလံၤအဂီၢ်ဒီဒူၣ်လီၤ တုၤလၢ ယနာ်လီၤကစၢ်လီၤ တုၤလီၤဆဲးန့ၣ် ယတလိၣ်ပျံၤတၢ်နီတမံၤလၢၤဘၣ်. ယမါန့ၣ်ဒီးတုၤလၢ အဝဲန့ၣ်အိၣ်တဆူၣ်ဘၣ် အိၣ်တဆူၣ်ဘၣ်တုၤလၢ ဘၣ်တူၢ်တၢ်ဆါနးနး ဖးဒိၣ်ကံလီၤဖဲ corona 2020 န့ၣ်မး corona ဘၣ်အိၣ်ဘၣ်တၢ်ဆါပူၤန့ၣ် အဝဲကဲထီၣ်လၢ တၢ်ကဘျုးအဂီၢ်မး, တၢ်ယတီၢ်တၢ်ထူၣ်ဖးသၣ် ယတီၢ်တၢ်ထူၣ်ဖးသရၣ်လၢနီၣ်ဝ့ဒီး ယကၠီယကၠီဒါလၢမူ ယတီၢ်သရၣ်ကဘျုးဂၤမ့ၢ် ဘၣ်ဃးတမုၢ်ယတီၢ်တၢ်ထူၣ်ဖးလၢ ယတၢ်အဲၣ်တီအဂီၢ်န့ၣ် နဂၤဝဲဟဲက့ၤဘျါဒီး တုၤလၢအဝဲအိၣ်တဆူၣ်ဘၣ်န့ၣ် အဝဲထံၣ်ဘၣ်ကစၢ်ယွၤလီၤ. အဝဲလဲၤဘျၢထံ, လၢထံကမါဝဲပှၤလဲၤတဘူၣ်နီတဂၤဘၣ်, အဝဲလဲၤဘူး. ထံကမါတဘျီဒီးပှၤပာ်န့ၣ် ထံကမါ တနံၣ်န့ၣ် ပှၤသံတဂၤ, တနံၣ်န့ၣ်အီၣ်ပှၤညီတဂၤ ပတဲအီၤအိၣ်လၢကစၢ်မး. တၢ်ယမါန့ၣ်ဒီး အဝဲလဲၤစုလီၤသးကသံၣ်သၣ်န့ၣ် ကစၢ်ယွၤတဲ နတၢ်ကူၣ်န့ၣ်အါတလၢမး, အါတလၢန့ၣ် အဃိန့ၣ် လဲၤစုလီၤဖဲထံကမါ လဲၤဘျၢထံဖဲန့ၣ် တၢ်ကူၣ်ကလီၤခုလီၤ. ဘၣ်ဆၣ်သနာ်က့ ယမါန့ၣ်လဲၤလီၤ. အဝဲလဲၤလဲၤစုလီၤသးဖဲထံကမါပူၤန့ၣ် ပှၤလဲၤတဘူၣ် အဝဲလဲၤဘူးညၣ်န့ၣ် ဟဲဒီဒူၣ်တဲန့ၣ် မုၢ်ဝါဒၣ်ကိးဖိလၢအိၣ်န့ၣ် ပတဲဒိၣ်ဝဲဒီး ယဘျၢထံဝံၤလံ. ဝံၤကၠီထံတဲ ကလဲၣ်န့ၣ် တဲဒီးတဲလၢဘျၢထံဝံၤလံလီၤ. အဝဲတဲဘျၢထံ ကစၢ်ဘျၢထံဝံၤလံဒီး ပှၤဟးလီၤ. ယတသမူသကိးဖဲယိၤန့ၣ် အိၣ်ထံၣ် ပှၤလဲၤတဲအိၣ်ဒီးအနီၢ်မး, ပှၤလဲၤတဲဒ့မုၣ်ဒၣ်လဲာ် အိၣ်လၢလဲၤဘျၢထံလၢထံကမါန့ၣ် ထံကမါပှၤလဲၤဘၣ်တဘူၣ်နီၤ ပှၤပဲာ်ဂၤမး, ပှၤလဲၤတၢ် လဲၤကွၢ်လဲၤစံၣ်ကွၢ်န့ၣ် မ့ၢ်ကျဲၤပှၤလဲၤတဲ ပှၤတဲလၢပျုၢ်ဟဲဒၣ် ပှၤဆိကမိၣ်လၢပျုၢ်လဲၤလဲၤလီၤ. ပှၤဆိကမိၣ်လၢပျုၢ်လီၤ. ပှၤတပံၤလၢတဂၤညါ လၢယမါဒီပုၢ်ဝဲၢ်သ့ၣ်တဲယၤဒီး နဟဲမၤပျုၢ် ယပုၢ်မုၣ်နကဲပှၤခရံာ်ဖိတဲယၤ ပှၤတဲနီၢ်ကီၢ်လီၤ. ယပှၤသးထီၣ်ဒီဒူၣ်န့ၣ် ယကၠီလၢကီၢ်ပယီၤနၢ်ဟူ ယကၠီလၢကီၢ်ပယီၤန့ၣ် ထိၣ်ထိၣ်ထီၣ် စၢၤလီၤဖိပုၢ်ကလဲၣ် နလဲၤမၤပျုၢ်ပှၤဝူ, ယတဲအိၣ်လၢကီၢ်အမဲရကၤ ယကလဲၤမၤပျုၢ်ပှၤညီကလဲၣ်တဲ, ပှၤတဲတနံၣ်ဒံး တၢ်မူကွၢ်လံတမၤလီၤ, သနာ်က့ယတခဲဘၣ်, ယကယူၤစဲးဘၣ် သနာ်က့ယအိၣ်တကစၢ်ယွၤတဲ, မုၢ်တနံၤတၢ်အဲၣ်တီန့ၣ် ယကဲတုၤလၢအဝဲ ယကၠီတဲယၤ, တလိၣ်ဘၣ်ပုၢ်ဧၢ နမ့ၢ်မၤတၢ်န့ၣ် ပှၤမ့ၢ်တဲတၢ်န့ၣ် ကွၢ်ထွဲတုၤလၢ မ့ၢ်ဘၣ်တမ့ၢ်န့ၣ် ကွၢ်ထွဲဝဲ ဟ့ၣ်လီၤသးကၠီတတဲတၢ် ယတဲမ့ၢ်ဝဲကၠီယမါ, ယကမၤဒၣ်ဝဲဒ်သိး ယကၠီတဲဒၣ် ယအၢၣ်လီၤယသးလီၤ, မ့ၢ်ဟးဂီၤကၠီယကမၤလီၤ, တုၤလၢဖဲယက့ၤဖျီသး, ဖဲလါမ့ၤ လံလၢဖဲယက့ၤမး တၢ်ယက့ၤဖျီသး, တၢ်သရၣ်ဖဲဘီကီးန့ၣ် ထံၣ်ဝဲထံၣ်ဝဲနီတဘျီဘၣ်, ယက့ၤဒီးကဲထီၣ်သကိးခဲလၢာ်, နကစၢ်ယွၤမၤလံအဂီၢ်မး, သရၣ်တဲသရၣ်လိၣ်မနုၤလဲၣ်တဲယၤ ယကမၤခဲလၢာ်လီၤ, သရၣ်ဆူၣ်တဲ ပှၤတဂၤတထံၣ်ဝဲနီတဘျီ ဟဲက့ၤတၢ်ကတိၤန့ၣ် ဆူၣ်တၢ်လဲၣ်တဲန့ၣ် တၢ်ကတိၤန့ၣ် အဂံၢ်ဆူၣ်တပှၢ်လီၤ, ယတဲသရၣ် လၢတၢ်ဘၣ်ဃးလၢတၢ်ဖျီတၢ်မနုၤတဲယၤ ယကမၤခဲလၢာ်လီၤ, သရၣ်တဲယၤ နကဘၣ်လူၤဖဲန့ၣ်ဖဲန့ၣ် ယမၤကဘ့ၣ်ဧါ, ယတဲယကစၢ်ယွၤ, ယက့ၤဒုးဒီးကဘီယူၤန့ၣ် ယခီန့ၣ်ညီလီၤဖးတကံလၢ ယခီလၢပှၤလၢတကံဝဲတပၤန့ၣ် ယခီန့ၣ်ညီလီၤဆါတပှၢ်လီၤဒီး ယဟးဘၣ်တဘူၣ်ဘၣ်, ကလၢသရၣ်လၢ ဘီကီးန့ၣ် မ့ၢ်ဝဲသရၣ်ဒိၣ်န့ၣ် အဝဲကဲလၢသရၣ်မံၤလၢသရၣ်မၤထူမၠါကဲဖဲ IBC လၢဘၣ်သီ အဝဲကဲဒိၣ်ကတၢၢ်လီၤဖဲန့ၣ်, ပှၤသရၣ်မၤထူကၠါ သရၣ်ဝံစီၤက့သၢဂၤန့ၣ် အဒိၣ်ကတၢၢ်မး, အတဲပျးယၤ, အဝဲတဲထူဝီဒီး လၢတၢ်ဆါဟံၣ်န့ၣ် ယဖိမုၣ်န့ၣ်ကဲသရၣ်မုၣ်မး မ့ၢ်ယလဲၤ ကလဲၤဆှၢတၢ်ဆါဟံၣ်, ယတဲသရၣ်ယိၤတကစၢ်ယွၤလီၤ, တၢ်တနွံညါအံၤကဖျီလီၤဒီး မ့ၢ်ယမ့ၢ်လဲၤတၢ်ဆါဟံၣ်ဒုး ပှၤမ့ၢ်ကွၢ်ယခီၣ်ဒုး တၢ်လဲၤတၢ်က့ၤတခါဟးဂီၤလီၤ, အတဲသရၣ်ယိၤတကစၢ်ယွၤ ယကဘၣ်ဃ့ဘါထုကဖၣ်တကစၢ်ယွၤလီၤ, သရၣ်တဲမ့ၢ်တဲ ယခီန့ၣ်ညီလီၤဖးဒိၣ်က့ လဲၤယလဲၤလၢချ့န့ၣ်, သရၣ်တဲမ့တမ့ၢ်လဲၤပျးလၢချ့န့ၣ် လဲၤပျးလၢချ့န့ၣ်, သရၣ်တဲယၤ နခီၣ်ဒီးအသွံၣ်လီၤဖဲအံၤဒီး နကဘၣ်ထုးထီၣ်သွံၣ်ပှၤဒီး နဘၣ်ခွဲး နဘၣ်ထုးထီၣ်သွံၣ်ဖဲအံၤ, ယတဲမ့ၢ်ဝဲလၢသရၣ်အံၤ တဲမ့ၢ်ဒီး နဘၣ်လဲၤတၢ်ဆါဟံၣ်ဒီး ကွဲးဒ်လံာ်တဘ့ၣ် လဲၤတၢ်ဆါဟံၣ်ဒီး ယဟဲက့ၤသရၣ်, သရၣ်တဲဘၣ်လဲၤ တဲလဲၤဝဲသရၣ် ယအိၣ်လၢကစၢ်ယွၤဒီး ယဃ့ဘါထုကဖၣ်ကစၢ်ယွၤ, တဲန့ၣ်ဘါထုကဖၣ် ဝံၤဒီးယဟဲက့ၤလၢသရၣ်မုၣ်ဒီး သရၣ်မုၣ်န့ၣ် သရၣ်မုၣ်လၢနၤလံၤမူ ယဟဲတဲပျးဝဲ ဃ့ဘါထုကဖၣ်သၢဂၤန့ၣ် မုၢ်နၤယက့ၤ ယခီၣ်လီၤသံးခဲလၢာ်, ယလဲၤသရၣ်ဒ်န့ၣ် ယလဲၤတဲလၢတီၢ်သိး ယတဲသရၣ် ယခီၣ်လီၤသံးလၢာ် ယကအိၣ်လၢ အိၣ်တဲအံၤမ့ၢ်ဒီး တဲယတဲမ့ၢ် ကစၢ်အိၣ်ဒံး ယတဲ ကစၢ်အိၣ်တပၤလီၤတဲ ယတဲသရၣ် ယမ့ၢ်လဲၤတၢ်ဆါဟံၣ်ဒံး သရၣ်မ့ၢ်မၤယခီၣ်ဒံးတဲ တၢ်ဆၢကတီၢ်တနွံတအိၣ်လံတဂီၢ်လၢၤမးတဲ, တမ့ၢ်ဧါ, ယလဲၤဘါချီမုၢ်လဲၣ်စါန့ၣ်ကဘါချီဒံးတဲ, ဒ်ခဲလၢယခီၣ်လၢညိဒၣ် မ့ၢ်လဲၤတၢ်ဆါဟံၣ်ဒံးမၤဘၣ်ဝဲလဲၣ် သရၣ်မ့ၢ်ခွဲးဒံး နကအိၣ်ဝဲလၢအလါတဲသရၣ်, ကစၢ်မၤတမံၤ, တဲဘျီ, ကၠီဒီးမၤက့ၤ, ယဖျီသးဝံၤ အခါအံၤယတၢ်အဲၣ်တီဒီး ပှၤတဲ ယကဘၣ်မၤကလဲၣ်တၢ်အိၣ်နီတမံၤဘၣ်, ယဃ့ဒၣ်လၢကစၢ်ယွၤအိၣ်, ပှၤတဲနမါန့ၣ်မ့ၢ် နမ့ၢ် sponsor ဒီးဘၣ်က့ၤလၢကီၢ်ပယီၤ, နဘၣ်က့ၤမၤ passport ကလဲၣ်ကလဲၣ် ပှၤတဲ, ယတဲယအိၣ်လၢကစၢ်ယွၤ, ယဃ့ဒၣ်ကစၢ်ယွၤ, ယတီၢ်န့ၢ် UN တခါ, ယတီၢ်န့ၢ် UN ဖဲလါကၠိ 25 သီန့ၣ်, အသီ 28 သီ ယဃ့ဘါထုကဖၣ်ကစၢ်ယွၤ ပှၤတဲအမျိုးမျိုး, တၢ်ဆၢကတီၢ်လၢယကဘၣ်ဟဲက့ၤလၢကီၢ်အမဲရကၤလီၤ, လၢယမါယကဘၣ်မၤန့ၢ်အဂီၢ်ကလဲၣ်တသ့ၣ်ညါဘၣ်, ယဆိကမိၣ်ပှၤတဲအကျဲတဘိတဘိလၢကီၢ်ပယီၤ ယက့ၤကီလၢယဂီၢ်မး, တဲန့ၣ်ဝံၤဃ့ဘါထုကဖၣ်ကစၢ်တဲ, ယဖျါန့ၢ်ယမါန့ၣ်, ယတီၢ်န့ၢ်အဝဲလၢ ပှၤစံၣ်လၢပှၤကီၢ်ပယီၤစံၣ် ပှၤဒုက္ခသည်စံၣ်တစိၤန့ၣ်မး, ယကွဲးန့ၢ်လံာ်တဲ ယတီၢ်န့ၢ် UN, ယဘၣ် 28 သီန့ၣ်, ယမါန့ၣ်ဒ်သိး, အိၣ်တလါဘျဲၣ်ဒ်သိး, အတၢ်တဟဲလီၤန့ၣ် ပတဲလၢ အသွံၣ်အလူၤတဟဲလီၤဘၣ်, ယလဲၤဃုန့ၢ်တၢ်, ယလဲၤပှ့ၤန့ၢ်တၢ်ထိး, လၢစဲဝဲန့ၣ်, ယကစံးဆံး တဲယမါလၢ တဲယမါ ယတဲနနီၣ်ထီၣ်သးမး တဲတလါခံလါ, ယတဲမါနနီၣ်ထီၣ်သးမး တဲ, တၢ်ကူၣ်ထီၣ်လံဂီၢ်လီၤန့ၣ်, အဒီးယမါတၢ်အိၣ်တအိၣ်နီတမံၤဘၣ်, ယဘၣ်မၤကလဲၣ် ဃ့ဘါထုကဖၣ်, မုၢ်တနၤ ယမံတန့ၢ်ဘၣ်န့ၣ်, ယမံမုၢ်ဝါ ယမါဆိကမိၣ်ယမံ ယမံတန့ၢ်ဘၣ်, ယဃ့ဘါထုကဖၣ် ဃ့ဃ့, မုၢ်ဝါထီၣ်န့ၣ် ယစဲးဝဲလၢ UN လၢအရူန့ၣ်, ယစဲးဝဲလၢ UN လၢဘၣ်ကီန့ၣ်, ယစဲးဝဲ ယစဲးပှၤအိၣ် 9 နၣ်ရံၣ် ယစဲးဝဲပှၤကိးလၢ 2 နၣ်ရံၣ်န့ၣ်, ပှၤကိးရၤက့ၤယၤ, ပှၤတဲ UN ကိးလီၤမၢတဲ, ပတဲကိးပှၤမ့ၢ်ဝဲ ယတဲယကိးပှၤ ပတဲတၢ်လိၣ်မနုၤလဲၣ်ယၤ, ယတဲပျး, ယတၢ်ဂ့ၢ်မး ယကဲပှၤကီၢ်အမဲရကၤဖိလီၤမး ခဲအံၤယဖျါန့ၢ်ယမါ, လၢပှၤဒုက္ခသည် ပှၤစံၣ်ဒုက္ခသည်ကီၢ်ပယီၤအဃိန့ၣ် ဖဲယမါန့ၣ် တၢ်ကီတၢ်ခဲအိၣ်လၢယဂီၢ်, အခဲအံၤန့ၣ် ပတဲတၢ်ကီတၢ်ခဲကလဲၣ်, ယတဲယမါန့ၣ် ခဲအံၤအိၣ်ယဂီၢ်, တၢ်တအိၣ်နီတမံၤဘၣ် တဲယမါ တၢ်ဂီၤတအိၣ်ဘၣ်, passport တအိၣ်နီတမံၤဘၣ်တဲ, ခဲအံၤအိၣ်ဒီးဘၣ်အိၣ်ဒီးတၢ်ကီတၢ်ခဲမး, ယတဲပျး UN န့ၣ်, ကိးလီၤမၢတဲ, ယတဲပျး ဝဲတဲနကဲထီၣ်, နလဲၤကီၢ်အမဲရကၤပှဲၤနံၣ် ယတဲ ယလဲၤကီၢ်အမဲရကၤ 14 နံၣ်, ယတဲနကဲထီၣ်ပှၤထံဖိမ့ၢ်ယတဲ, အခဲအံၤတဲယကဘၣ်မၤစၢၤလၢယမါန့ၣ် ကလဲၣ် ယမါန့ၣ်ကဲဝဲပှၤဘၣ်ကီဘၣ်ခဲတဂၤမး ယဟဲက့ၤဖျီသးဒီးဝဲ, ဖဲလါဖဲန့ၣ် ယတဲ, ဖဲလါမ့ၤ 7 သီ 7 သီယဖျီ, ဒီးခဲအံၤယက passport ယမါန့ၣ်, ယကဘၣ်မၤကလဲၣ် တဲဘၣ်ယတစဲးမး အဝဲတဲ, နမါန့ၣ် အတၢ်ကီတၢ်ခဲအိၣ်ကလဲၣ်န့ၣ် ယတဲယမါန့ၣ်မ့ၢ်ပှၤကီၢ်ပယီၤဖိ, မ့ၢ်ဒီးပှၤကညီဖိ, လၢကီၢ်ပယီၤတၢ်ကီတၢ်ခဲအိၣ်ကန့ၣ်အဃိန့ၣ်, ယပတဲလၢဆိကမိၣ်ဒီးတၢ်န့ၣ်, ကီၢ်ပယီၤအဃိန့ၣ် ပှၤကညီဖိန့ၣ် တၢ်ကီတၢ်ခဲအါအါအိၣ်အဃိန့ၣ် ယတဲဘၣ်ဝဲဒ်န့ၣ်လီၤ. ဒီးယကွဲးလီၤလံာ်န့ၣ် အဝဲတဲနမါန့ၣ် နဖျါမး နတီၢ်ဘၣ်လံာ်တဘ့ၣ်မ့ၢ်ယတဲတီၢ်မ့ၢ်န့ၣ်ဝဲ, တဲနတီၢ်န့ၣ်စံးလဲၣ် ဖဲလါကၠိ 5 သီန့ၣ်တဲ, လါကၠိ 5 သီ 25 သီန့ၣ်, ပကွၢ်လီၤ နမါန့ၣ်မံၤယဲ နမံၤမး ယမံၤတဲပျးဝံၤ, အဝဲတဲတလိၣ်ကိၢ်ဘၣ်ဒီး ယကမၤန့ၢ်နၤ, တဲသနာ်က့ ဘၣ်ဟ့ၣ်လီၤတၢ်ဆၢကတီၢ်တစဲးမး, တဲယမါခဲဒီးအိၣ်ယူၤကီၢ်ဒီးခဲဒီး ဒ်ယစံးဖျါထီၣ်ဝဲဒီး အဝဲနီၣ်ထီၣ်သးန့ၣ်, နီၣ်မ့ၢ်န့ၢ်တလါန့ၣ်ဝဲတဲ ခဲဒီး အဝဲမ့ၢ်လဲၤတၢ်ဆါဟံၣ်ဒီးတၢ်ဂီၤတအိၣ်ဘၣ် UN နတဲယတလိၣ်ဘၣ်မး, တမံၤတမံၤယကျဲၤန့ၢ်ဝဲလၢအဂ့ၤဝဲ ယတီၢ်ဖျါနၤ, ယမုၢ်အသီ 30, ယစဲးဖိန့ၣ် 29 သီ အသီ 30 န့ၣ် မုၢ်ဝါထီၣ် UN စဲးလီၤဖိလံအိၣ်ဒၣ်လဲာ်လီၤ. ကစၢ်ယွၤမၤလၢယဂီၢ်န့ၣ် ပှၤယသးခုတပှၢ်န့ၣ်, ယတဲမ့ၢ်သးခုတပှၢ်န့ၣ် ယစဲးဖိမၤဟါလီၤတနံၤညါ တၢ်ဆၢကတီၢ်, တၢ်ဆၢကတီၢ်လီၤလၢ ပှၤတဲဒီးကၠီ တဲ UN ဆၢလီၤကဒါလံာ် ဘၣ်ခိးဒၣ် interview မး, ဘၣ်ခိးဒၣ် UN interview လၢခဲအံၤ ယမၤတၢ်အိၣ်နီတမံၤဘၣ်, တုၤလၢပှၤတဲထီၣ်လၢ တတၢၢ်န့ၣ်မး ယသူၣ်အိၣ်သးအိၣ်တပှၢ်လီၤ, တၢ်တအိၣ်နီတမံၤဘၣ်, တၢ်မ့ၢ်ဒၢထီၣ်န့ၣ် ကမ့ၢ်လဲၤတၢ်ဆါဟံၣ်တၢ်တအိၣ်နီတမံၤ မူဒါ တတူၢ်လိာ်လၢပတူၢ်လိာ်သ့ဘၣ်, တဲဝဲကစၢ်ယွၤ, ပှၤတဲထီၣ်ဒူလီၤ, တဲကစၢ်ယွၤအိၣ်တဲမၤသးကိၢ်တဂ့ၤ, ယဃ့ဘါတနၤညါဒီး မုၢ်ဝါထီၣ်ဒီးတၢ်ဆၢဟဲတုၤလၢယဂီၢ်ဒီး ပှၤယသးခုတပှၢ်လီၤ, ယသးခုလၢ ယတဲမၤ ယမ့ၢ်သံကစၢ်ယွၤကလုၢ်ကထါ ယသံမုာ်ဝဲဒီး ပှၤမ့ၢ်တီၢ်သံတုၤသံဘၣ်ဝဲတဲ, ယတဲန့ၣ်မး, ယန့ၣ်အခါ ယတဲမၤအိၣ်ဃီလိာ်ဘၣ်လၢနဂီၢ်န့ၣ်, ယကစၢ်ယွၤတူၢ်လိာ်န့ၣ်မး ပှၤယတတူၢ်လိာ်န့ၣ် ကစၢ်မၤတၢ်သံဒီး, တဲမၤ, တဲယမါန့ၣ် အဝဲစူၢ်က့ၤနာ်က့ၤတၢ်န့ၣ်, ပဘါယွၤဆိပှၢ်လီၤ ဟးလံာ်စီဆှံဘါယွၤကိးမုၢ်ဟါ, သရၣ်ဒ့ဝံလၢခါက့ၤဒီး ဝဲကလဲၤလၢ Chiang Mai မး လၢ November န့ၣ်, ယတဲဝဲတဲနလဲၤ, ယတဲနလဲၤတၢ်ကျဲကရိ တဲလုၢ်ထဲလဲၣ် နဟ့ၣ်လီၤ, တဲဝဲလဲၤ, ဝဲဘျၢထံဖဲ 2020 မး, 2021 ဘျၢထံမၤနကဲထီၣ်ပှၤကျဲကရိမး ဖဲသရၣ်ဒ့ဝံလၢကဲ, 2020 ဖဲန့ၣ်နီၤ, ဘျၢထံ ဖဲဝဲထံၣ်ကစၢ်ဝဲလၢဘျၢထံလီၤ, ပှၤကန့ၣ်လၢသးခုတဆံးဘၣ် ကစၢ်မၤလၢယဂီၢ်ဝံၤဒီး သရၣ်ဒီးခဲလၢာ်န့ၣ်, ယတီၢ်ထီၣ်ကွၢ်ဒီးဃ့ဘါထုကဖၣ်လၢယဂီၢ်ပူၤ, ကန့ၣ်အဃိကစၢ်ယွၤန့ၣ် နီၣ်ဂံၢ်တၢလၢဒီပုၢ်ဝဲၢ် ဘၣ်စံးတက့ၢ်. တၢ်ကီတၢ်ခဲမ့ၢ် ဘံၣ်လီၤန့ၣ် ဃ့ဘါထုကဖၣ်ကီး ကစၢ်ကမၤနသုဂီၢ်လီၤ. ကန့ၣ်အဃိန့ၣ် ယဖိဒိၣ် ယဃ့ဘါထုကဖၣ်လၢဂီၢ်န့ၣ်ဒိလီၤ. ယဖိဒိၣ်န့ၣ် ယက့ၤလီၤ, ယက့ၤလီၤ ယဖိဒိၣ်ဟးလၢတပၤ ယသးတမုာ်န့ၣ်, ယဖိဒိၣ်န့ၣ် ယလဲၤန့ၣ် ယအိၣ်လၢ ယအိၣ်ဆၢကတီၢ် ယဖိဒိၣ်တဟးတမၤ ယဖိဒိၣ်မၤတမၤ ယစံး, ထံၣ်ယက့ၤလီၤဒီး တၢ်မၤတၢ်လၢမူခိၣ်လံသူဝဲအဃိန့ၣ် ယဖိဒိၣ်ဟးထီၣ် ဘၣ်ဆၣ်သနာ်က့ ယဖိဒိၣ်တဟးဂီၤဘၣ် ယဖိဒိၣ်မ့ၢ်ပှၤကညီမုာ်နီၢ်လီၤ. မုၢ်တနံၤန့ၣ် ကမၤ ကစၢ်ကမၤလၢဂီၢ်မး, ကန့ၣ် ယဃ့ဘါထုကဖၣ်လၢဂီၢ်လီၤ. ကန့ၣ် ယဖိဒိၣ်န့ၣ် ယသးဘၣ်ဒိဖးဒိၣ်ကံလီၤ တဲနီၢ်ခီလီၤ. ယဟး ယက့ၤလီၤဒီး လၢခံဖိဒိၣ်ဟးတမၤန့ၣ် မ့ၢ်ကလဲၤန့ၣ် ဖိဒိၣ်လဲၤဆိလၢ ယကွၢ်လီၤယကၠီန့ၣ် နီၢ်ခီဒီးတဲဒီး ယသးဘၣ် ဘၣ်ဆၣ်သနာ်က့ ကစၢ်ယွၤအိၣ်မး, ဘၣ်ဆၣ်ယတဲယစဲးဖိလၢ ယကၠီသရၣ်ဒိၣ်ဒီး ယတဲလဲၤကိးလၢယဖိဒိၣ် တကၠိဖိလၢဝဲဝဲကိးယဖိဒိၣ် ယဖိဒိၣ်လဲၤ, သနာ်ကစၢ်ယွၤမၤလၢယဂီၢ်န့ၣ် ယစံးဘျုးကစၢ်ဒိၣ်မးလီၤ. ကစၢ်ယွၤန့ၣ် မ့ၢ်ဒၣ်နီၣ်ဂံၢ်တၢတဂၤလီၤ. မ့ၢ်ဒၣ်တၢ်ကီတၢ်ခဲမ့ၢ်ဒီးကိးလၢကစၢ်ယွၤ, ဝံသးစူၤလီၤ ဒီပုၢ်ဝဲၢ်သရၣ်သမါခဲလၢာ်, မ်ကစၢ်ယွၤဆိၣ်ဂ့ၤဘၣ်သုခဲလၢာ်တက့ၢ်. တၢ်ဘျုးယွၤဆိၣ်ဂ့ၤ.